လၢအဂ့ၤကိးဂၤဒဲး, တၢ်ကိၢ်ဆူၣ်ဘၣ်ဒီး ပဆ့ၣ်နီၤတဂၤတဂၤဒ် တၢ်တအိၣ်ဘၣ်, ပမ့ၢ်ဆ့ၣ်နီၤတပူၤဃီဒ် ပကနၢဘၣ်တၢ်နၢမူအမျိုးမျိုး, ဒ်လဲၣ်တဟဲဒီး တဘျီတခီၣ်လီၤ, တနွံဘၣ်တဘျီ တဂီၤညါအံၤ ပသရၣ်တၢ်စၢ်တဲဟဲဆူယိာ်, တဟါညါနချုးဧါ, ယဲယချုးဒၣ်ထီဘိလီၤ. ဘၣ်မနုၤန့ၣ် ပမၤတၢ်သးခုကစီၣ်န့ၣ် တၢ်လိၣ်ဘၣ်ပှၤထီဘိဒီး ပ ready ထီဘိလီၤ. ဒီးအဝဲတဲ 4 နၣ်ရံၣ်ဟဲဟ့ၣ်ဂံၢ်ဟ့ၣ်ဘါပှၤ, အဝဲတတဲလၢ ဟဲသိၣ်လိလံာ်စီဆှံဘၣ်, ဟဲဟ့ၣ်ဂံၢ်ဟ့ၣ်ဘါ, တၢ်ဟ့ၣ်ဂံၢ်ဘါန့ၣ် လံာ်စီဆှံပာ်, တၢ်လၢတၢ်ချၢပာ်, အဝဲန့ၣ်မ့ၢ်ဒၣ်တၢ်အဂ့ၤကတၢၢ်လီၤ. အဃိဒီးတဟါညါအံၤ စံးဘျုးကစၢ်ယွၤဆိကတၢၢ် လၢ 77 နံၣ်အတီၢ်ပူၤ အဝဲအံၤမ့ၢ်စ့ၢ်ကီးတၢ်မၤနီၣ်မၤဃါတၢ်သ့ၣ်နီၣ်တဘျီ လၢတဟါညါအံၤန့ၣ်လီၤ. ယက့ၤတုၤလၢဟံၣ်မဆါကဒီး ယက့ၤကွဲးယတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တနီၤကလီၤပလိာ် တနီၤတလီၤပလိာ်ကအိၣ်ဝဲလီၤ. ဒ်လဲၣ်ဒ်လဲၣ်န့ၣ် ပကမၤလိသကိး ပကဟံးန့ၢ်သကိးတၢ်ဟ့ၣ်ဂံၢ်ဘါလၢတဟါညါအံၤန့ၣ်လီၤ. ပှၤဒါက့ၤ ဂ့ၢ်ဘျံး 13 ဆၢဖိ 15 န့ၣ်, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ပအိၣ်မူလၢခ့ခါဆၢကတီၢ်အဂ့ၢ်, ပှၤလၢအအိၣ်န့ၢ် 60 ဆူဖီခိၣ်ရၢန့ၣ် မ်ပလၢၢ်ဘၣ်ဝဲတိၢ်အိၣ်အကလုာ်ကလုာ်, ငါးပြားန့ၣ်အိၣ်ဒၣ်တရံးဖိဆံးဆံးဖိ, ဆယ်ပြားန့ၣ်လေးထောင့်, ဒီး 25 ပြားန့ၣ်အိၣ်ဒၣ်အတိၢ်တဲာ်, ပြား 50 န့ၣ်အိၣ်ဒၣ်အဂီၢ်ကျီၢ်တဘၣ်န့ၣ်ဒိၣ်လီၤတစဲး, ပစိၤလၢညါ ဆီဒံၣ်တဖျၢၣ်န့ၣ် ငါးပြား, တိၢ်တဘၣ်န့ၣ် နမၤန့ၢ်ဆီဒံၣ်အဖျၢၣ် 20, တဘၣ်, ခဲအံၤဆီဒံၣ်တဖျၢၣ်အိၣ်လၢ 2500 ပှၤ 3000 ဧါ, တၢ်ဆီတလဲသးဒိၣ်မးလီၤ. ဒ်လဲၣ်ဒ်လဲၣ်န့ၣ် ပကတဲက့ၤတၢ်လီၢ်ခံတနီၤ, ပကတဲက့ၤတၢ်လၢအမဲာ်ညါတနီၤလီၤ. ယစံးဘျုးကစၢ်ယွၤလီၤဆီဒၣ်လၢတနွံခံနွံတီၢ်ပူၤန့ၣ်, ယစံးဘျုးဘၣ်တၢ်အိၣ်ဖှိၣ်, ယဟဲစံးဘျုးမၤကတနွံတစဲးဖိလီၤ. မ်ယသရၣ်ဖးဒိၣ် အဝဲန့ၣ် ယပာ်လၢပှၤစဲးနီၣ်လၢ ယထံၣ်ဘၣ်အကျါဖးဒိၣ်တဂၤ မဟါတနွံ ယဟဲစိာ်နီၢ်ခွဲးသိၣ်, ယတဲအီၤသရၣ်ဝဲအံၤမ့ၢ်ဒၣ်တၢ်အိၣ်ဖှိၣ်ဂီၢ်လီၤ. လၢဟံၣ်ဂီၢ်န့ၣ်ခံဘ့ၣ်, ဘၣ်ဆၣ်တဂီၤညါန့ၣ် အဝဲဟ့ၣ်အလံာ်ဒၢတဖျၢၣ်, တၢ်ဝဲတမ့ၢ်နမၤန့ၣ်ခီလီဘၣ်, တၢ်ဘျုးဒိၣ်မးလီၤ. ယက့ၤကွၢ် တကလီၢ်, ဒီပုၢ်ဝဲၢ် ယခိၣ်ကဖီနၢ်ကဖီ, တၢ်ဟ့ၣ်ဒ်စါမ့ၢ်န့ၣ်မး, ပှၤမၤတၢ်ဒီလါမး ပှၤကန့ၢ်ဒၣ်တကလီၢ်ဘျဲၣ်တကလီၢ်, မဟါတနွံခံနွံ ယဒိနီၢ်ခွဲးသိၣ်အဘိ 70, ယလဲၤစိာ်ဆူပသံၣ်တနီၤ လၢဝ့ၢ်တကူၣ်တနီၤ ပှၤပှ့ၤစၢၤယၤ, ယမၤန့ၢ်တိၢ် သၢကလီၢ်, တနံၤညါယအါက့ၤလၢသရၣ်မုၣ် အမိၢ်သရၣ်မုၣ်အိၣ်, ဒီးယဒ်စံးသိး လၢခီဖျိဆီထံၣ်သီအဃိန့ၣ်, ယဟဲအုၣ်သးလၢညါတဘျီ Father Muller အိၣ်ဒ်လဲၣ် အတၢ်အိၣ်မူတဲဒီး ဃ့တၢ်တဂ့ၤ, ပာ်ဖျါထီၣ်တၢ်ဒုးသ့ၣ်ညါပှၤ, ဖဲန့ၣ်အခါယစိာ်ထီၣ် ယ iPad ဝဲဒီး အဝဲန့ၣ် tablet ဒီး ယပျးလီၤတၢ်ဂီၤ ပှၤထံၣ်တဘျီဃီ, ယဟဲက့ၤလၢကယၤကီၢ် ဆိကမိၣ်ယက့ၤနုာ်လၢလၢကီၢ်ကန့ၢ်ဧါ တန့ၢ်ဘၣ်နီၤ ဒီပုၢ်ဝဲၢ်, တၢ်ဆူၣ်လီၤဆူၣ်လီၤ ယဟဲက့ၤနုာ်တန့ၢ်ဘၣ်. ယဘၣ်န့ၣ်ယဘုလၢ တၢ်ကီတၢ်ခဲကဆူၣ် ယက့ၤဂံၢ်ယဘု ယကမၤမူမၤပှဲၤ 9 လါ 9 သီ 2024 နံၣ်န့ၣ် ကမ့ၢ်ဒၣ် 25 နံၣ် Jubilee, ဒီးဆီထံၣ်သီန့ၣ်ကမ့ၢ်ဒၣ် 2025, 26, 25, 25 နံၣ် Jubilee, 25 နီၤ, ဆီထံၣ်သီအတၢ်အိၣ်ဖှိၣ် 25 နံၣ် Jubilee 23, 25 လီၤအဒ်န့ၣ်ဘၣ်ယၤ, ဒ်လဲၣ်ဒ်လဲၣ်န့ၣ် ယဘါထုကဖၣ်လီၤ. သရိာ်ဟးဂီၤ, ပလီၢ်ပကျဲလၢပှၤတမှံၤကဘၣ်ဟဲ, ပဘျီၣ်ရိဖှိၣ် ပကတဲာ်ကတီၤပှၤလၢကဟဲနုာ်လီၤပှၤတကထိအဂီၢ်န့ၣ် ဟးဂီၤလီၤ. ဒီးယဟဲတုၤ ဖဲအံၤဒီး ယတဲပျးတၢ်ဂ့ၢ်ဝဲန့ၣ်, ယတဲသးယုၢ်သးဝဲဒီး ယပျးလီၤယတၢ်ဂီၤလၢပှၤဘၣ်န့ၣ်တဘျီဃီလီၤ. အဝဲန့ၣ်မ့ၢ်ဒၣ်ဆီၣ်တံၢ်သီအတၢ်မၤဂ့ၤလၢသုတၢ်မၤ, တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး, ယက့ၤတုၤလၢန့ၣ် ယဟဲက့ၤအိၣ်တနွံမးတအိၣ်, သရၣ်မုၣ်ဆဲးလီၤဘီဟဲက့ၤလီၤချံချံ, တၢ်ဂ့ၢ်အကါဒိၣ်, အိၣ်ဒ်လဲၣ်ခီလဲၣ် မၤချံဟဲက့ၤလီၤ, ပှၤဟ့ၣ်မၤဘူၣ်တၢ်တဂၤဒီး အိၣ်လၢ Minnesota, တထံၣ်ဘူးနၤဘၣ်ဒီး, တသ့ၣ်ညါနၤဘၣ်ဒီး, နကနၣ်ကွၢ်လီၤဘီလီၤမုၢ်, သးသ့ၣ်ညါလၢဆီၣ်တံၢ်သီသရၣ်အဲၣ်လီၤလး, ဒီးခီဖျိပသရၣ်ဖိရၢသရၣ်မုၣ်ရၢန့ၣ် ကျဲၤန့ၢ်ပှၤဒီး, ယက့ၤတုၤအပၢ်နဆိကမိၣ်တကလီၢ်ခံကလီၢ်ဖိဧါ, လၢနကဘီက့ၤသရိာ်အဂီၢ်န့ၣ် တၢ်ဒူၣ်ဖိထၢဖိတဒူၣ် အဖိအိၣ်သၢဂၤ, ဟ့ၣ်မၤဘူၣ်လီၤဝဲဒၣ် 31 ကလီၢ်, နကနၣ်ဒီးတၢ်လီၤဘီလီၤမုၢ်, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီတက့ၢ်. တၢ်ဝဲအံၤ, တဂီၤညါယဟဲကဒီး တၢ်အိၣ်ဖှိၣ်သရၣ်မုၣ်ဟဲစိာ်လံာ်ဒၢတဖျၢၣ်, လၢကွဲးလီၤဝဲလၢသရၣ်ဒိၣ်အတၢ်ဘှီဘၣ်က့ၤတၢ်သူၣ်ထီၣ်, ယကွၢ်သၢကလီၢ်, ဒီပုၢ်ဝဲၢ်သ့ၣ် ယတဟးဃ့တၢ် ယဃ့တၢ်တဘူၣ်ဘၣ်, မ့ၢ်ဒၣ်တၢ်ဒုးနဲၣ်ဖျါထီၣ်, အဃိဒီးတၢ်ဝဲန့ၣ်မ့ၢ်ဒၣ်သးလၢ ပကဘၣ်ပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီလီၤ. ဟးထီၣ်ဟးလီၤ, မဟါကတနံၤဒီနံၤ တၢ်ဖျီတုၤလၢတၢ်စံးဘျုးတၢ်ဘါ, ပှၤတမှံၤလၢဖးအီၤဟဲမံလၢဟံၣ်လၢဃီဒုးအီၣ်ဒုးအီ, လီၤဘှံးလီၤတီၤသနာ်က့ဒီး တၢ်ကါဒိၣ်ကနၣ်လၢပကဘၣ်သ့ၣ်ညါဆၢက့ၤယွၤအဘျုးလီၤ. တၢ်လုၢ်တၢ်စံးထီၣ်ပတြၢၤယွၤ, ဘုရားသခင်၏ ကျေးဇူးတော်ကို ဝန်ခံလျက်, ပယီၤတၢ် ဝန်ခံလျက်, ပာ်ထီၣ်တၢ်လုၢ်စံးထီၣ်ပတြၢၤ ကဲကဆၢထီၣ်ဧါ, တဘျီလၢတၢ်သူၣ်လီၤဘှံးသးလီၤတီၤ, ပကသးဝံၣ်တၢ်ဒီးမးပဂံၢ်တအိၣ်လၢၤဘၣ်. အဝဲစိာ်ခဲအံၤလၢပအိၣ်မူ, တနံၤတနံၤနကွၢ်တၢ်ဂီၤနကနၣ် တၢ်ကစီၣ်သ့ၣ်တဖၣ် တဟ့ၣ်နၤတၢ်သးမံနီတခါဘၣ်. အဃိဒီးဒီပုၢ်ဝဲၢ်သ့ၣ် တဟါညါအံၤ ပကထိၣ်သတြီၤက့ၤတၢ်တစဲး အပူၤကွံာ်နံၣ် 30, ယဒိးလီၤချံလၢဃိာ်လိာ်ကျိ, တုၤလၢဖးပီၢ်အကစၢၢ်ချၢဖဲန့ၣ် ထံကျိဖဲန့ၣ်, ချံဖိတဖၣ်ဟဲဆဲးလီၤ, ဟဲဆဲးလီၤဒီး ဆဲးဖိတဖျၢၣ် ပကပှ့ၤအီၣ်တၢ် ဆဲးန့ၣ်အီၣ်လိာ်သးကၠၢ်ကၠၢ်နးနး, တၢ်ဘူၣ်တခါတခါန့ၣ် ကွဲးလီၤဝဲ အဝဲန့ၣ်ခံဘး အဝဲန့ၣ်သၢဘး ပှ့ၤဝံၤန့ၣ် ပာ်တိၢ်ဖဲအံၤတက့ၢ်, ပှၤဘိဖိတဖျၢၣ်, ပှ့ၤဝံၤန့ၣ် ပာ်တိၢ်ဖဲအံၤတက့ၢ်, အကစၢ်တအိၣ်နီတဂၤ. ယဒဲလီၤယခိၣ်သးဖံ, တၢ်အံၤမ့ၢ် အကစၢ်တလိၣ်ဆါတၢ်, ကွဲးလီၤဒၣ်တၢ်လၢအလိၣ်တခါခါဒီး ပာ်တိၢ်ဖဲအံၤတက့ၢ်. ဟံၣ်လၢညါန့ၣ်မ့ၢ်ဟံၣ်ခိၣ်ကဟံး, သဲးကဲးပယီၤတဲ ထီလာ်, အဒါဝး, အဂီၤပာ်ဝး, ပဲတြီမ့ၢ်ဒၣ်ဝး, ခိသွါမ့ၢ်ဒၣ်သ့ၣ်တကျိးလၢမၤဝဲဒၣ်ဒံးဒံးဖိ, သီၣ်တအိၣ်ဘၣ်, တလိၣ်သီၣ်နီၤဒၣ်ဆၢပျံၤတဘိလီၤ. လဲၤဆူ ခုၣ်ပူၤစံးပူၤဒီနွံမုၢ်နံၤဖိဘၣ်ဟဲက့ၤ, တၢ်တလီၤမၢ်နီတခါဘၣ်. ခ့ခါခဲအံၤ မၤဒ်လဲၣ်, ခိၣ်ထးဝါ အဒါစှၤဒိသ့ၣ်တဖၣ်, ခိသွါ ပှၤဘီလၢသ့ၣ်ပဟံၣ်, ပဲတြီသ့ၣ်ပဟံၣ် အိၣ်လၢသံစကၤတကထၢဒံး, ခးတဃာ်သီၣ်ခံကထၢသၢကထၢ, အကစၢ်မ့ၢ်တအိၣ်တသီန့ၣ် သ့ၣ်ညါလီၤ. ယဟဲက့ၤမဟါက ယပံၤဒိၣ်ယဲၢ်ဖျၢၣ် တၢ်တအိၣ်ဒံးနီတခါဘၣ်. ယကူယသီၣ် တၢ်ပီးတၢ်လီ ဟါမၢ်ခဲလၢာ်, စိၤလၢညါစိၤခဲအံၤ, တၢ်ဆီတလဲသး, ဘၣ်ဆၣ်သနာ်က့ဒီး ပကဘၣ်ပာ်ထီၣ်တၢ်လုၢ်စံးထီၣ်ပတြၢၤယွၤလၢဘျုးဖှိၣ်န့ၣ် ပကဲဘၣ်ခရံာ်ဖိအဃိ, ပကဲဘၣ်ယွၤဖိယွၤလံၤအဃိ, မ့ၢ်လၢပကဲဘၣ်ခရံာ်ဖိအဃိ ပဘၣ်ဆိၣ်ဂ့ၤ, ပကြၢးအိၣ်ဒီးတၢ်စံးထီၣ်ပတြၢၤယွၤတဘိယူၢ်ဃီလီၤ. အိၣ်လၢကစၢၢ်ခိၣ် ပမၤလိတၢ် တီၤဖုၣ်ကၠိန့ၣ် တုၤခဲအံၤ, ဒီးသရၣ်သိၣ်လိပှၤ က ခ ဂ ဃ င စ ဆ တ ထ န ရ ပ လ ဝ သ ဟ အ အၢသံအါသံဖျၢၣ်, အၢသံအါသံ က့ၤဖိဒါသဒံမါသံမီၢ် တၢ်လၢပမၤလိ အဝဲအံၤအိၣ်တ့ၢ်လၢပပူၤလၢမနုၤဝဲလဲၣ် mission, mission အတၢ်အဲၣ်, တုၤပထီၣ်က့ၤလၢ mission အကၠိ, ပအဲၣ် ပှၤသိၣ်လိပှၤတၢ်သးဝံၣ်လီၤ. ပှၤသးဝံၣ်ခွါအံၤ, ယန့ၣ်လီၤဃုတီၢ် ယဘၣ်ကဲ choir leader, အဃိဒီး ပသးဝံၣ်တၢ်မုာ်ဒိၣ်မး, ယဖိသၣ်ခါ ယတဲခဲအံၤခဲအံၤလီၤ. ပှၤသးဝံၣ်ကီၤလၤဝါကျိာ် တၢ်မိၣ်သးဝံၣ်သး လံာ်စီဆှံကၠိလၢအ့စ့ၣ် ကီၤလၤဝါကၠိဟဲ campaign သးဝံၣ် Jesus said, I am the way. ဖဲန့ၣ်ခါပနၢ်ဟူဒၣ် စဲ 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 မၤဒီးနအိၣ်လၢသ့ၣ်ခံနဒီၣ်ဂံၢ်ဒီး Jesus said, စဲ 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 နကနၣ်ဒီပုၢ်ဒီးသ့ၣ်ဒ့ကၤဘြူၤ လီၤတဲာ်လၢတၢ်ဖိသၣ် မ့တမ့ၢ်လၢ mission န့ၣ် ပသးဝံၣ်တၢ်တဘၣ်, မ့တမ့ၢ်လၢ mission န့ၣ် ပကတိၤကျိာ်တဘၣ်. ယမ့ၢ်တဲသုလၢကယၤကျိာ် သုမ့ၢ်သုနၢ်ကပၢၤ, ကယၤဘှဲမ့ၢ်ထီၣ် နမ့ၢ်တ့, နအ့ၣ်ထီဒ်ယဲ, နကၠိဘၣ်တ့, အဝဲန့ၣ်ကယၤ, လၢကယၤပတီၢ်န့ၣ် အိၣ်ဝဲဒၣ်လွံၢ်မျိုးယဲၢ်မျိုး, နမၤပတၢ်, နတတိၤတမၤ, နအကၠၢဂၤ, အဝဲန့ၣ်ကယၤပတီၢ်, တၢ်လၢတီသူ နလွံၢ်မကုၢ်နီၤ, မုၢ်နၤ, ပပြါ အမဒဲထံလဲၣ်န့ၣ် အဝဲန့ၣ်တီသူ, အဃိဒီးပဝဲဒၣ်သ့ၣ်တဖၣ် ပဘၣ်ဘျုး ပမ့ၢ်ကတိၤလၢပကလီလၢပတီၢ်သနာ်က့ဒီး စိာ်ကျိာ်ပဖးဘၣ် ပကွဲးဖဲ အၢသံအါသံမ့ၢ်တဘၣ်ခဲလၢာ်သနာ်က့ဒီး အဝဲအဃိဒီး ပမၤဘၣ်လၢမနုၤအဃိလဲၣ်, မ့ၢ်လၢယွၤ ဒီးအပှၤတၢ်မၢဖိ ပှၤမၤတၢ်သးခုကစီၣ်အဃိန့ၣ်လီၤ. ပကယၤကီၢ်တၢ်သးခုကစီၣ်န့ၣ်လီၤ 100 ဘျဲၣ်လံ, 150, နံၣ် 150 ဘူးထီၣ်လံ. အဃိဒီး လံာ်စီဆှံအဆိကတၢၢ်တဆၢလၢပကမၤလိသကိးမ့ၢ်ဒၣ် စံးထီၣ်ပတြၢၤ 112 အဆၢဖိ 2, ပှၤအတီအလိၤတစိၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီပုၢ်ဝဲၢ်ဧၢ, ပမိၢ်ပပၢ်လၢပျၢၤ တမၤစံးဖးလဲၢ်ဘၣ်, ကျီခုၣ်လၢခုၣ်ပူၤန့ၣ် ဒ်သးလုၢ်ခ့သး ဘုခ့သးလၢအလီၢ်အလီၢ် အီၣ်ဝဲတနံၤအဂီၢ်လီၤ. ခဲအံၤ တၢ်တတီတလိၤအိၣ်ထီၣ် မ့ၢ်ထံၣ်ပှၤတၢ် ဒ်သးတဖျၢၣ်ဂ့ၤနၤလဲၣ်, အကစၢ်အိၣ်အဒိၣ်ကွၢ်ခိၣ်ကွၢ်ခံဒဲးလီၤဒီး အီၣ်ပြးပြး လၢန့ၣ်ပှၤဘၣ်ထဲးနီၤပှၤကျီနီၤတထံၣ် တၢ်တီတၢ်လိၤ, ယပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံနအဲၣ်တူၢ်လိာ်, နတၢ်အဂ့ၤကိးမျိုး, ယအဲၣ်ဒိးနၤ. ပသးဝံၣ်ကစီဒီး ဘၣ်ဆၣ်ဒီး တၢ်သးဝံၣ်အသီၣ်ထီဒၣ်တၢ်လီၤ. ပသးပူၤအိၣ်ဒ်လဲၣ်န့ၣ် ပခ့ပခါဆၢကတီၢ်က့ၤ ပှၤတီအလိၤတစိၤန့ၣ် ဘၣ်ဆိၣ်ဂ့ၤလီၤ. ပမိၢ်ပပၢ်လၢပျၢၤန့ၣ် အဟံၣ်မ့ၢ်ဒၣ်ဝးခီသနာ်က့န့ၣ် နကနၣ်ထူဝဲတၢ်န့ၣ် ဘျ့ကဆှီ ထံအိၣ်ဒၣ်လၢဝးပီၢ်ပူၤ နကနၣ်ဂီၤခီ ကျူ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 ဖီလီၤတၢ် ဘၣ်ဆိၣ်ဂ့ၤလီၤ. နၢ်ကံတအိၣ်, ကိၣ်ဘံၣ်တအိၣ်, ခဲအံၤ တၢ်ပၢလီၢ်အသီသီတမံၤမံၤလၢမနုၤအဃိလဲၣ်, တၢ်ဆိၣ်အၢပိာ်ထွဲပခံ လၢတၢ်တီတၢ်လိၤစှၤလီၤလီၤ. လၢပတၢ်လီၤစၢၤလီၤသွဲၣ်လၢမိၢ်ပၢ်ဖံဖု, ကဒါပသရၣ်ဒိၣ် မ့ၢ်အမါမ့ၢ်ဂ့ၤ ပကွၢ်မိၢ်ပၢ်သ့ၣ်တဖၣ် မ့ၢ်ဒၣ်ပှၤလၢလီၤစၢၤလီၤသွဲၣ်လၢ ပှၤအဲၣ်ထူအဲၣ်ယွၤ, ပသမၢလီၤတအိၣ်ဘၣ်. ယပၢ်မ့ၢ်ဒၣ်စ့ၢ်ကီးလီၤ. ယဖုမ့ၢ်ဒၣ်သဲးထီၣ်, ပှၤလီၤစၢၤလီၤသွဲၣ်လၢယဒူၣ်ဖိထၢကျါ ပှၤလၢမၤတၢ်သးခုကစီၣ်အဆိကတၢၢ်မ့ၢ်ယၤလီၤ. ကစၢ်ယွၤဆိၣ်ဂ့ၤယၤလီၤလီၤဆီလၢယဆၢထၢၣ် ဒ်တၢ်မ့ၢ်တၢ်တီအသိးအဃိန့ၣ်လီၤ. တဘျီဘျီ ယမၤကီၢ်နဲၣ်ရွဲၣ် 13 နံၣ်, သရၣ်သမါနဲၣ်ရွဲၣ်နံၣ် 10, ခးဒၣ်ခံကထိဖိမံမူဒါခိၣ် မၤတခါတခါ, ဒီးပသရၣ်ဒီး ပှၤကဲခိၣ်နၢ်ဒီး သုသ့ၣ်ညါလီၤ. တုၤပကဲခိၣ်က့ၤန့ၣ် တၢ်လီၣ်ဖျဲၣ်လၢဟိဒီး စံးဘိစံးနၢတဘီလၢဒုးနဲဒီးစူးပှၤဂၤအိၣ်, တၢ်ဘၣ်က့ၤနၤခဲအံၤလီၤ. အဃိဒီးတၢ်တီတၢ်လိၤမ့ၢ်အိၣ်န့ၣ် ပလိၣ်တဲလိာ်ပသးဧါ, ပလိၣ်တဲလိာ်ပသး, ပကြၢးစံးထီၣ်ပတြၢၤယွၤတဘိယူၢ်ဃီ ဘၣ်မနုၤအဃိလဲၣ်. ပှၤသးစၢ် လၢအလီၢ်အလီၢ်, ပအိၣ်ကၠိ ယတီၢ်တုၤလၢအတီၢ် 10 န့ၣ်, ပှၤမၤလိတၢ်အလါ 10 န့ၣ် ယမၤလိဘၣ်တၢ် 8 လါလီၤ. ပှၤမၢထီၣ်မၢလီၤယၤလၢသးယံၤနၤယံၤ, တၢ်မ့ၢ်သံန့ၣ်မီလံ, တၢ်မ့ၢ်လဲၤခူၣ်တၢ်ပူၤန့ၣ်မီလံ, ထဲမီလံဘၣ်လဲၤ ဖးလံာ်ဘၣ် ကဖျိသ့ဧါ. ဒီးပတၢ်သ့ၣ်တဖၣ်ပစးနာ်က့ဒီး ယွၤပာ်ကဖိထီၣ်ပှၤလၢပအိၣ်မူအိၣ်တီအိၣ်လိၤဖဲအကြၢး, အဃိဒီး ပသ့ၣ်ညါလီၤက့ၤပသးကိးဂၤဒဲးလီၤ. ပအိၣ်မူဒ်လဲၣ်ဒ်လဲၣ်န့ၣ် ပထံၣ်ဘၣ်လၢ တၢ်သးခုကစီၣ် တၢ်ဖံးတၢ်မၤလၢကီၢ်ပယီၤ ဝံကိၣ်သၣ်ဖၠူၣ် သရၣ်ဒိၣ်မူလၢမ့ၢ်ပျးန့ၣ်မး အါလၢလီၤဘီလီၤမး တသ့လံာ်ဘၣ်ဆၣ် ဒိၣ်သူသးလံဘၣ် အိၣ်တီအိၣ်လိၤ အခီၣ်ထံးတပလီၢ်မ့ၢ်အၢသနာ်က့ဒီး လဲလိာ်က့ၤတၢ်အိၣ်မူဆိၣ်ဂ့ၤ နကွၢ်အလါ ကဲထီၣ်ပတၢ်သးဆိလီၤ. ဒီပုၢ်ဝဲၢ် ပသးစၢ်ခဲအံၤအါကံလီၤ. မ်ပကမ့ၢ်ပှၤအတီအလိၤလၢယွၤအဂီၢ်, ပကမ့ၢ်ပှၤအတီအလိၤလၢပပှၤကလုာ်အဂီၢ်, ပကမ့ၢ်ပှၤအတီအလိၤလၢပတၢ်အိၣ်ဖှိၣ်အဂီၢ်, လၢပဒူၣ်ပထၢဖိအဂီၢ်န့ၣ်လီၤ. ပှၤဘှီသရိာ်တဖျၢၣ်ဒီး ပှၤဝဲဒၣ်သၢဂၤ, ပှၤတဂၤဟဲသံကွၢ်ဝဲ, နဘှီသရိာ်န့ၣ် ဘၣ်မနုၤနဘှီသရိာ်လဲၣ်. အခီၣ်ထံးတဂၤ, ယဘှီသရိာ်အံၤ တနံၤပှၤဟ့ၣ်ယၤ 5 ဒီလၣ်အဃိလီၤ. တနံၤပှၤဟ့ၣ်ယၤ 5 ဒီလၣ်အဃိ ဟဲဘှီလီၤ. ခံဂၤတဂၤလဲၤသံကွၢ်, ယဘှီသရိာ်အံၤမ့ၢ်လၢ ယအဲၣ်ဒိးပာ်ဖျါထီၣ်ယစုလီၢ်ယခီၣ်ခိၣ် တၢ်သ့တၢ်ဘၣ်, engineer တၢ်မၤတၢ်ဘှီလဲၤသမါပယၤ, သၢဂၤတဂၤန့ၣ် တဲဝဲဒၣ်လံ, ယဘှီသရိာ်အံၤလၢပှၤကဟဲဘါယွၤအဂီၢ်လီၤ. ပှၤသၢဂၤန့ၣ်လီၤဆီလီၤ. တဂၤန့ၣ် အဲၣ်ဒိးန့ၢ်ဘၣ်အဘူးအလဲဒီး ဘှီတၢ်လီၤ. ခံဂၤတဂၤန့ၣ် အဲၣ်ဒိးပာ်ဖျါထီၣ်အစုလီၢ်ခီၣ်ခိၣ်ဂ့ၤထဲလဲၣ်. သၢဂၤတဂၤမ့ၢ်ဒၣ်လၢ ဒ်သိးပှၤကဟဲဘါယွၤလၢအဂီၢ်န့ၣ်လီၤ. တဘျီပှၤတဖုဒိးကဘီ, လၢဟါခီတၢ်ခံဘီဒီးကဘီဟးတသ့လၢၤဘၣ်, ဟဲထိလီၤလၢရ့ၣ်ကီၢ် လၢကီၢ်ဖိတဖျၢၣ်အပူၤန့ၣ်, ပျံၤတၢ်လီၤ, တၢ်ခံမုၢ်နၤ, ပျံၤတၢ်တဘျီဒီးအတဂၤန့ၣ် ဒ်လဲၣ်လၢပအိၣ်ဒ်တသ့ဘၣ်, အဝဲစံၣ်လီၤ, ကွၢ်ထီၣ်လဲၤနုာ်လၢတပှီၢ်ကျါလဲၤကွၢ်လၢ ကီၢ်တဖျၢၣ်အပူၤန့ၣ်, ထံၣ်ဘၣ်ဝဲဒၣ် သရိာ်ဖိတဖျၢၣ်, ဝဲဒဲလီၤအသးတဘျီညါအံၤ တၢ်ဝဲအံၤမ့ၢ်ဒၣ် ပှၤခရံာ်ဖိသရိာ်လီၤ. ဝဲနုာ်လီၤတဘျီဃီ သူၣ်ခုသးခု လၢအထံၣ်ဘၣ်, လၢတၢ်ကီတၢ်ခဲထံၣ်ဘၣ်ဝဲ သရိာ်ဖိတဖျၢၣ်လၢကီၢ်အပူၤဒီး ကဲထီၣ်တၢ်မၤစၢၤလၢအဂီၢ်န့ၣ်လီၤ. ပှၤအိၣ်ဒီးတဂၤ အဝဲဝံဝဲဒၣ်တၢ်ထူးတၢ်တီၤ ကျိၣ်စ့တဖၣ် ဟးဒီးတၢ်ဘူၣ်သးလီၤ. ဟးလၢကျဲတုၤလၢဒဲဖိတဖျၢၣ်, တၢ်ခံးလံအဝဲဟးတသ့လၢၤဘၣ်, အိၣ်ကတီၢ်လၢဒဲဖိတဖျၢၣ်န့ၣ်, အဝဲဆီၣ်လီၤဝဲအတၢ်ဘူၣ်တၢ်စၢၤရၢဒံး အဝဲ ယကမ့ၢ်လီၤဒ်မ့ၢ် ဒဲအကစၢ်ရၢကမၤယၤဒ်လဲၣ်, သူၣ်ဝ့ၤဂီၢ်သးဝ့ၤဂီၢ်, ကဒံကဒါလီၤက့ၤသး, ပှၤကမ့ၢ်မၤတံာ်တာ်အံၤဒ် ယတၢ်ဖိတၢ်လံၤကလီၤမၢ်လီၤ. အဝဲဒိးမံတန့ၢ်ဘၣ်ဖဲန့ၣ်အခါန့ၣ်, ဒဲဖိလၢအအိၣ်ဒီး ဒဲကစၢ်ခံဂၤအမုၣ်ခွါခံဂၤန့ၣ် ဖးလံာ်စီဆှံဒီးဘါထုကဖၣ်နၢ်ဟူဝဲ, ကိးညါ ပယီၤတဲအတီၢ်ဘၣ်သ့, မ့ၢ်လၢပှၤခရံာ်ဖိအဲၣ်ထူအဲၣ်ယွၤ အိၣ်လၢဒဲပူၤသနာ်က့ဒီး ဘါထုကဖၣ်တၢ်အဃိဒီး ပှၤတဂၤန့ၣ် အသးလၢာ်လီၤ လၢအိၣ်ဒီးတၢ်ကိၢ်တၢ်ဂီၤသ့ၣ်တဖၣ် ဟါမၢ်ကွံာ်ခဲလၢာ်လီၤ. အဃိဒီးဆၢကတီၢ် အဝဲန့ၣ်မ့ၢ်ဒၣ် တၢ်နီၤဖးလၢအဂီၢ်လၢမ့ၢ် လၢခရံာ်ဖိအဃိ ဘါထုကဖၣ်အဃိ ဖးလံာ်စီဆှံအဃိဒီး တၢ်နီၤဖးခံခါတခါန့ၣ်မ့ၢ်ဒၣ် ခံမိၤၡ့အဆၢဒိၣ် 3 အဆၢဖိ 4, အဝဲန့ၣ်မ့ၢ်ဒၣ် ကစၢ်ယွၤကိးစီၤမိၤၡ့လီၤ. ဒီးစံးဝဲဒၣ် ကွၢ်ကွၢ်, ယၤလီၤ. ပဒိးန့ၢ်ဘၣ်မိၢ်ပၢ်ဖံဖုလၢယွၤဃုထၢအီၤ, မိၢ်ပၢ်ဖံဖုလၢယွၤဃုထၢအီၤ, ယွၤဃုထၢအီၤလၢကျဲလၢပနၢ်တပၢၢ်ဘၣ်အပူၤ, ပကွၢ်အါကံလီၤ. အိၣ်အါမးလၢလံာ်စီဆှံပူၤ, ပဖုခိၣ်သးဖၠူၣ်, စီၤမိၤၡ့, စီၤစီလူး, စီၤဒၤဝံး, စီၤအလံၤၡါ, စီၤပ့းတရူး, တၢ်သ့ၣ်တဖၣ်ကစၢ်ယွၤကိးလၢကျဲလၢပနၢ်တပၢၢ်ပူၤ, လၢယွၤတၢ်ဃုထၢလီၤလိာ်လၢ အိၣ်အါမးလၢလံာ်စီဆှံ, ယပာ်ဖျါတနၢၤလီၤ. တဘျီတဘျီ ပထံၣ်ဘၣ် လၢ ပှၤသးဝံၣ်တၢ်ဖိတဖုန့ၣ် အိၣ်ဒီးပှၤဒ့တၢ်တဖၣ်, ပှၤဒ့တၢ်ဒီး ပှၤသးဝံၣ်တၢ်န့ၣ် ကဘၣ်ဖိးမံလိာ်အသး, ခံကဘၣ်ကး, အတၢ်မ့ၢ်ကဘၣ်လဲၤအသး, ဘၣ်ဖိးမံလိာ်အသး, ဒီးပှၤတဖၣ်န့ၣ် ဆိကမိၣ်ကွၢ်န့ၣ် ကွၢ်တဖုတဖု သရိာ်အပူၤဖဲအံၤထံၣ်ဘၣ်, ပှၤဒ့တနၤ, ပှၤဒ့ ဖိသၣ်ရၢဒ့ဝဲယကလံၤလံၤန့ၣ်, အဝဲအံၤမ့ၢ်ဒၣ် မ့တမ့ၢ်လၢယွၤအတၢ်ဃုထၢစုဖိလၢ မ်ကစၢ်ဟ့ၣ်သါအီၤန့ၣ်, ပှၤကိးဂၤဒဲးတမၤတသ့ဘၣ်, ပှၤကိးဂၤဒဲးတအဲၣ်ဒိးမၤဒၣ်လဲာ်ဘၣ်. ပှၤတနီၤအဲၣ်ဒိးသးဝံၣ်တၢ်, ပှၤတနီၤအဲၣ်ဒိးဒ့တၢ်, ပှၤသ့သးဝံၣ်တၢ်တကးဘၣ်န့ၣ် လၢတၢ်အိၣ်ဖှိၣ်တဖုန့ၣ် ပှၤသ့စံၣ်တဲၤတဲလီၤတၢ်, သုတၢ်အိၣ်ဖှိၣ်သရၣ်ဖးဒိၣ် မ့ၢ်အစံၣ်တဲၤတဲလီၤပယီၤအကလီၤဝါ အီၣ်ရီလီၤ. တၢ်ဝဲန့ၣ် တၢ်ဟ့ၣ်သါဒ်အသိးန့ၣ် တအိၣ်ခဲလၢာ်ဘၣ်, ပူၤဂၤပူၤဂၤလီၤ. အဃိဒီးလံာ်စီဆှံလၢအပိာ်ထွဲထီၣ် လၢတၢ်ဃုထၢ ပခိၣ်ပနၢ်ပမိၢ်ပၢ်န့ၣ်ဝဲဒၣ် ခံတံၤမသ့း အဆၢဒိၣ် 2 အဆၢဖိ 15 န့ၣ်ပဝဲဒၣ်, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢမဲာ်ဆှးလီၤတအိၣ်ဘၣ်. ဒီးပဝဲ ပမ့ၢ်ယွၤအတၢ်ပှၤဃုထၢဖိလီၤ. ဘၣ်ဆၣ်ပတဒိးသူပသးအိၣ်အါမး, တၢ်လၢ်လၢအိၣ်ဒီးပှၤန့ၣ် ပတဟ့ၣ်ထီၣ်ဘၣ်. အဝဲဟ့ၣ်ဂံၢ်ဟ့ၣ်ဘါပှၤသးစၢ်သ့ၣ်တဖၣ်, တၢ်သးဝံၣ်ကတီၢ်သးဝံၣ်, ပှၤဒ့တၢ်ကတီၢ်ဒ့, ဘၣ်ကတိၤတၢ်, ဘၣ်ဃဲၤပူဧါ, ပျၢ်လံာ်စီဆှံဧါ. ယသရၣ်ဒိၣ်မုၢ်လၢၢ်အဖိသၣ်ခါ, ဘၣ်မၢအပျၢ်လံာ်စီဆှံ, တၢ်ဒဲးဘးဘူးလၢမ့ၢ်တၢ်သံလီၤန့ၣ် မၤဝဲဒီနွံ, တၢ်ဒဲးဘးဘူးလၢမ့ၢ်တၢ်သံလီၤ ဟဲတုၤလၢသရိာ်ကပၤဘီ ခလိာ်တၢ်ဝဲ တၢ်ဒဲးဘးတၢ်သံ တၢ်ဒဲးဘးကဒံကဒါ ထီၣ်လၢပျဲၢ်စီၤဖိခိၣ် ဘၣ်ဆၣ်အပၢ်တဲအီၤ ဖိခွါဧၢ ကျဲးစၢး, ကျဲးစၢး မုၢ်ကိၣ်ဒ်န့ၣ် နကကဲထီၣ်တၢ်တမံၤလီၤ. အဃိဒီးလၢ ပမိၢ်ပၢ်ဖံဖုအတၢ်ကျဲးစၢးအဃိဒီး ကစၢ်ယွၤအတၢ်ဃုထၢအဃိဒီး ပကဲဘၣ်တၢ်ဒ်အံၤ ပအိၣ်ဘၣ်တၢ်ဒ်အံၤ, အဃိဒီး စီၤပီလူးတဲဘၣ်စ့ၢ်ကီး စီၤတံၤမသ့း ကျဲးစၢးကဲထီၣ်လၢပှၤဘၣ်ယွၤအသး, ခဲအံၤန့ၣ်အါတက့ၢ် ပမၤတၢ်ဘၣ်ပှၤကညီအသးအါန့ၢ် တၢ်ဘၣ်ကစၢ်ယွၤအသးအိၣ်ဝဲသ့လီၤ. သၢခါတခါ လၢပမၤန့ၢ်တၢ်ဆိၣ်ဂ့ၤလၢပှၤလၢအအိၣ်ဒီးတၢ်ဒိကနၣ်, ပှၤလၢအအိၣ်ဒီးတၢ်ဒိကနၣ်အဃိန့ၣ် မၤန့ၢ်တၢ်ဆိၣ်ဂ့ၤဒီး ပမၤန့ၢ်ကဒီးတၢ်ဆိၣ်ဂ့ၤတဆီန့ၣ်လီၤ. 1 ၡမူၤအ့လး အဆၢဒိၣ် 31, ကွၢ်ကွၢ်, နခ့နပှၤဒိကနၣ်တၢ်လီၤ. စီၤၡမူၤအ့လး ဖိသၣ်လီၤ. ကစၢ်ယွၤကိးလၢမုၢ်လၢ်, စီၤၡမူၤအ့လးဧၢ, စီၤၡမူၤအ့လး, ကွၢ်ကွၢ်ယၤလီၤ. ဒီပုၢ်ဝဲၢ် တဘျီတဘျီပတၢ်အိၣ်မူ ပှၤမ့ၢ်မၢပစံးအီၤတၢ်ဘၣ်, ယမၤတဘၣ်ဘၣ်, ပသးဝံၣ်တၢ်တဘၣ်ဘၣ်. အဃိဒီးတၢ်ဆိၣ်ဂ့ၤလၢပကြၢးန့ၢ်ဘၣ်, တၢ်ဆိၣ်ဂ့ၤလၢ ပမိၢ်ပပၢ်ပဖံဖု တၢ်ဆိၣ်ဂ့ၤလၢအအိၣ်တ့ၢ်တဖၣ်န့ၣ် ပကြၢးမၤန့ၢ်အီၤ ဒ်စီၤၡမူၤအ့လး ဒိကနၣ်အမိၢ်ကလုၢ်, ဒိကနၣ်ကစၢ်ကလုၢ်, ဘၣ်ဆိၣ်ဂ့ၤကဲထီၣ်ဝံဖးဒိၣ်တဂၤ လၢအအိၣ်ဒီးတၢ်ဒိကနၣ်အဃိန့ၣ်လီၤ. သရၣ်တဂၤစံၣ်တဲၤတဲလီၤတၢ်လၢ တၢ်လီၢ်တတီၤ ဟဲက့ၤတုၤ တနံၤညါအံၤ ယစံၣ်တဲၤတဲလီၤတၢ်ပှၤလွံၢ်ဂၤ, ပှၤဒိကနၣ်လွံၢ်ဂၤလီၤ. အဃိဒီး သၢဂၤန့ၣ် တဝာ် အတဂၤန့ၣ် သၢဂၤန့ၣ် လီၤတံၢ်လီၤဆဲး, တဂၤန့ၣ်တတဝာ်လီၤ. အမါဆိကမိၣ် အဒိၣ်သၢဂၤန့ၣ် ပှၤနီၢ်ဒိၣ်, အတဂၤန့ၣ်ဖိသၣ်လီၤ. တဝာ်န့ၣ်ကမ့ၢ်ဒၣ်ဖိသၣ်လီၤ. ဘၣ်ဆၣ်ဒီး အဝဲတဲဝဲဒၣ်လံ, ဖိသၣ်သၢဂၤန့ၣ် မ့ၢ်တၢ်လၢတၢ်ပှဲၤ, သးပှၢ်တဂၤန့ၣ်မ့ၢ်ဒၣ်တဝာ်လီၤ. မုၢ်နံၤမုၢ်သီလဲၤလံတဝာ်လံ, လၢအဂီၢ်အိၣ်တ့ၢ်ဒၣ်တအါတစှၤ, ဖိသၣ်သၢဂၤန့ၣ်မ့ၢ်ဒၣ်တဝာ်, သးပှၢ်တဂၤန့ၣ်, သၢဂၤန့ၣ်လၢပှဲၤ, သးပှၢ်တဂၤတဝာ်. ခဲအံၤ ပအိၣ်လၢမုၢ်နံၤကတီၢ်, မုၢ်လီၤနုာ်လံ ပှၤလၢအအိၣ်ဒီးတၢ်ဒိကနၣ်, တၢ်ဒိကနၣ်န့ၣ် မ့ၢ်တၢ်ကါဒိၣ်လီၤ. ထံကီၢ်တၢ်ဂ့ၢ်တၢ်ကျိၤခဲအံၤ ပထံၣ်ဘၣ်လီၤ. ကဒဲကဒဲအဂီၢ်ဒီး တၢ်ဒိကနၣ်တအိၣ်, တၢ်ဖုၣ်ထံၣ်ဖုၣ်ထီအိၣ်ထီၣ်, ကဲထီၣ်တၢ်ကီတၢ်ခဲလီၤ. ပှၤလၢအဒိးဘျၢထံန့ၣ် တၢ်မၤလိတံၢ်ဃာ်အီၤ, တၢ်သိၣ်လိတံၢ်ဃာ် တၢ်ဒိးဘျၢထံအဂ့ၢ်လၢလၢပှဲၤပှဲၤ, တုၤကဘၣ်ဒိးဘျၢထံနုာ်လီၤလၢရ့ၣ်ကီၢ်, သရၣ်ပာ်စုသံကွၢ်အီၤ, ဖိခွါဧၢ, ဖိမုၣ်ဧၢ, မ့ၢ်နအၢၣ်လီၤအီလီၤလၢကစၢ်ယ့ၣ်ၡူးခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်တုၤလၢနသံဧါ. မ့ၢ်လၢနအၢၣ်လီၤအီလီၤလၢမ့ၢ်ကစၢ်ယ့ၣ်ၡူးခရံာ်တၢ်အုၣ်က့ၤခီၣ်ကစၢ်အဃိဒီး, လၢပၢ်ကစၢ် ဖိခွါကစၢ် သးစီဆှံ ဘျၢနၤလၢထံလီၤ. ဝံၤလီၤ, ဆၢကတီၢ်ခဲတၢ်သဘံၣ်ဘုၣ်တဖၣ်ဟဲလီၤတဘျီဒီး မၤဒ်လဲၣ်. ပဒိးဘျၢလၢညါတဘျီန့ၣ် တမ့ၢ်တၢ်လၢတၢ်ပှဲၤဘၣ်, ခဲတဘျီမးလၢထီၣ်ပှဲၤထီၣ်. ဒီပုၢ်ဝဲၢ်ဧၢ, တၢ်ဝဲန့ၣ်မ့ၢ်ဒၣ်လၢတၢ်ဒိကနၣ်တအိၣ်, မၤလိတၢ်ကစီဒီဘၣ်ဆၣ် တပာ်သူၣ်ပာ်သးသရၣ်သမါ ခိၣ်နၢ်တဖၣ်အတၢ်တဲဘၣ်. အဃိဒီးတၢ်ဒိကနၣ်တအိၣ်ဒီး ယတဲ ယဒီပုၢ်ဒီဝဲၢ်စ့ၢ်ကီးလီၤ. တနီၤလဲၤဝဲဒ်န့ၣ်အဃိဒီး သုသးမံတမံဒီး မၤတနွံတဘျီ ဘျၢဟါတနွံတဘျီန့ၣ်ဒီး ဘၣ်မနုၤလဲၣ်န့ၣ် ပတတီဒီးပတၢ်အၢၣ်လီၤ, ပတဒိကနၣ်ကစၢ်ကလုၢ်ဘၣ်, တဒိကနၣ်သရၣ်သမါကလုၢ်အဃိဒီး ပမၤကမၣ်တၢ်သ့လီၤ. တၢ်အၢၣ်လီၤခံဘျီတဘျီ လၢပဝဲဒၣ်အါတက့ၢ်ပာ်ဖျါပှၤသးန့ၣ် ခဲလၢယွၤအပှၤဂီၢ်မုၢ် လၢထံကီၢ်အတၢ်ဟ့ၣ်စိကမီၤ လၢခွ့ၡၢၣ်အတၢ်ဟ့ၣ်စိကမီၤ ဒ်သုအၢၣ်လီၤလၢယွၤဒီးပှၤကညီမဲာ်ညါအသိးန့ၣ် လၢပၢ်ကစၢ် ဖိခွါကစၢ် သးစီဆှံကစၢ်န့ၣ် ပစံးလၢသုကဲထီၣ်နီၢ်ဒိၣ်မးန့ၣ် တၢ်လၢယွၤပာ်ဖှိၣ်အံၤ မ်ပှၤသုတထုးဖှီၣ်တဂ့ၤ. မၤဒ်လဲၣ်ခဲအံၤ ဖဲပထံကီၢ်န့ၣ် တသ့အါဒံးဘၣ်. မ့ၢ်လဲၤတုၤထံဒိၣ်ကီၢ်လဲၢ်တဖၣ်န့ၣ် ပကထံၣ်ဘၣ်လီၤ. ဘၣ်မနုၤလဲၣ်န့ၣ် တၢ်ဒိကနၣ်စှၤလီၤ. ကွၢ်လၢဟံၣ်ပူၤဃီပူၤတၢ်ဒိကနၣ်စှၤလီၤ. လၢတၢ်အိၣ်ဖှိၣ်ပူၤတၢ်ဒိကနၣ်စှၤလီၤ. တၢ်အၢၣ်လီၤဖးဒိၣ်ခံဘျီလၢပဝဲဒၣ် ပလၢထံခရံာ်ဖိတဖၣ်န့ၣ် ပလဲၤကပာ် ပမၤကမၣ်သ့ဝဲဒၣ်န့ၣ်လီၤ. အဃိဒီးဒီပုၢ်ဝဲၢ်ဧၢ, ပတၢ်အိၣ်မူလၢဟီၣ်ခိၣ်အံၤ ပဖးလံာ်စီဆှံဆံးအါလဲၣ်. ပဘါထုကဖၣ်တၢ်ဆံးအါလဲၣ်. ပအိၣ်မူလၢဟီၣ်ခိၣ်အံၤ အဘျုးအိၣ်ကီးဧါ. ယဲဒၣ်ယအဲၣ်ဒိးအိၣ်မူတုၤလၢအနံၣ် 100, မ့ၢ်ဘၣ်တဲလိာ် အဲၣ်ဒိးနီၤ, ဘၣ်ဆၣ်ကစၢ်ကပာ်မူပှဲၤနံၣ်လဲၣ်တဲတဘၣ်. ဘၣ်မနုၤလဲၣ်, ပအိၣ်မူယံာ်လံၤလံၤ တၢ်မိၣ်တဲပသးလံၤလံၤ, တၢ်မိၣ်ဒုးသ့ၣ်ညါတၢ်လၢအလီၢ်လၢအပူၤကွံာ်တဖၣ် ဒ်အံၤဒ်န့ၣ် ဖိသ့ၣ်ဧၢ လံၤသ့ၣ် ဆူညါပကဘၣ်မၤဒ်လဲၣ်ဒ်လဲၣ်. အဃိဒီး ပအဲၣ်ဒိးပာ်ဖျါထီၣ် မိၢ်ပၢ်လၢညါတစိၤ အတၢ်ဆိၣ်ဂ့ၤဆိၣ်ဝါဘၣ်ထဲလဲၣ်, တဟုၣ်တၢ်တဘျးတၢ်ဘၣ်, တမၤကမၣ်တၢ်ဘၣ်, မုၢ်နံၤဒိၣ်ထဲသ့ၣ်လၣ်တဘ့ၣ်မး တဒဲးဝဲဘၣ်. အဃိဒီး တၢ်ဆိၣ်ဂ့ၤဆိၣ်ဝါဘၣ်အီၤလီၤ လိၣ်တူၢ်လိၣ်လးလီၤ. ခံမံၤတမံၤလၢ ပမိၢ်ပၢ်လၢပျၢၤတဖၣ်န့ၣ် မ့ၢ်စ့ၢ်ကီးယွၤပှၤဃုထၢဖိလီၤ. ယွၤဃုထၢသပှၢ်လီၤ. ဖျိဒၣ်သူၣ်ငဲၢ်ဒါလီၤ. ဘၣ်ဆၣ် ကဲတၢ်အိၣ်ဖှိၣ်သးပှၢ်, ကဲထီၣ်တၢ်အိၣ်ဖှိၣ်တဲာ်ထီၣ်, ဝံသရၣ်သမါတဖၣ်အထၢၣ် ဆူသဝီတဖျၢၣ်တဖျၢၣ်, အဝဲအံၤ မ့ၢ်ဒၣ် ပှၤလၢယွၤဃုထၢအီၤန့ၣ်လီၤ. သၢခါတခါန့ၣ် မ့ၢ်ဒၣ် မိၢ်ပၢ်လၢပျၢၤခိၣ်ပနၢ်သ့ၣ်တဖၣ် မ့ၢ်ပှၤလၢအအိၣ်ဒီးတၢ်ဒိကနၣ် မ့ၢ်ပှၤလၢအအိၣ်ဒီးတၢ်ဒိကနၣ်အဃိဒီး တၢ်မုာ်တၢ်ပၢၢ်တၢ်ဃူတၢ်ဖိး အိၣ်လၢတၢ်အိၣ်ဖှိၣ် အိၣ်လၢဒူလီၢ်သဝီပူၤ, အဝဲအံၤ ပသမၢအလီၢ်တအိၣ်ဘၣ်. ဆၢကတီၢ်ခဲအံၤ မ့ၢ်ဆၢကတီၢ်လၢတၢ်ဂံၢ်ဘုၣ်ဘုၣ်သးလၢကျဲအါဘိ, လၢပှၤကလုာ်မ့ၢ်ဂ့ၤ, လၢတၢ်ဘါအကရူၢ်သ့ၣ်တဖၣ်မ့ၢ်ဂ့ၤ, တၢ်ကီတၢ်ခဲအိၣ်ထီၣ်လၢဟံၣ်ဖိဃီဖိ, ဒီးမိၢ်ဝၤလံာ်စီဆှံ ကစၢ်ယ့ၣ်ၡူးခရံာ်စံးပာ်စၢၤလီၤ. ပဒုၣ်ပဒါမ့ၢ်ဒၣ်ဖံးဖိဃီဖိလီၤ. ဒီပုၢ်ဝဲၢ်သု တၢ်အဲၣ်တၢ်ကွံမ့ၢ်တအိၣ်, တၢ်ဃူတၢ်ဖိးမ့ၢ်တအိၣ်, တၢ်ဒိကနၣ်မ့ၢ်တအိၣ်, ကဲထီၣ်တၢ်ကီတၢ်ခဲလီၤ. အဃိဒီးတဟါညါအံၤန့ၣ် ဒ်ပသ့ၣ်ညါတ့ၢ်လံအသိး, တၢ်ကတိၤလၢတဟါညါလံာ်စီဆှံသၢတီၤ, မ်ပပာ်ထီၣ်တၢ်လုၢ်စံးထီၣ်ပတြၢၤယွၤတဘိယူၢ်ဃီ, ကျဲးစၢးကဲထီၣ်လၢပှၤဘၣ်ယွၤအသး ပှၤမၤတၢ်ဖိလၢမဲာ်ဆှးလီၤတအိၣ်ဘၣ်. ပထံၣ်ဘၣ် ကစၢ်ကိးန့ၣ်တဟးပဒံး, စီၤယိၤနါဒၣ်လဲာ်န့ၣ် အဝဲဟးပဒံးသနာ်က့ဒီးတပူၤဘၣ်. အဃိဒီး ယွၤအတၢ်ဃုထၢ, ယွၤအတၢ်ဃုထၢပှၤသ့ၣ်တဖၣ်န့ၣ် လီၤလုၢ်လီၤလးလီၤ. ဒီးအကတၢၢ်န့ၣ်မ့ၢ်ဒၣ် မ့ၢ်ပှၤလၢအဒိကနၣ်တၢ် စီၤစီလူးတဒိကနၣ်တၢ်အဃိဒီး ပသ့ၣ်ညါလီၤ. တၢ်ကီတၢ်ခဲ, တၢ်ကိၢ်တၢ်ဂီၤ, ဘၣ်ပှၤအံၣ်စရ့လးဖိတစှၤဘၣ်. အဃိဒီးတဟါညါအံၤ ဒီပုၢ်ဝဲၢ်သုလၢပတၢ်အိၣ်မူ ပကကွၢ်ပမိၢ်ပၢ်လၢပျၢၤ အတၢ်အိၣ်မူဂဲၤ အိၣ်မူဒ်လဲၣ်, ပှၤလၢအပလၢၢ်ဘၣ်ဝဲတဖၣ်န့ၣ် ပကသ့ၣ်ညါဝဲန့ၣ်လီၤ. ယနီၢ်ကစၢ်ဒၣ်ယဲ ယဖိသၣ်ခါ ယဟုးအီၣ်ပှၤတၢ်မနုၤလဲၣ်, ယဟုးအီၣ်ပှၤတကွံသး, တၢ်ဂၤဒ်ယတိၢ်တဘၣ်, မ့ၢ်ပှၤတကွံသးတခါဒ် ယအီၣ်ဃုာ်, ဘၣ်မနုၤလဲၣ် ပှၤထီၣ်တန့ၢ်ဘၣ်. တကွံသးမုၢ်ဖးထီမံလၢဖီခိၣ်န့ၣ် ယလဲၤထီၣ်တွဲ ယထီၣ်ဆ့ၣ်နီၤလၢအလၣ်ကဆူၣ် ယဒဲးအီၣ်ပှၤတကွံသးတဖျၢၣ်, ပတၢ်အိၣ်မူဝဲ, ဘၣ်ဆၣ်ဒိၣ်ထီၣ်တဘျီဒီး တၢ်ဝဲတဂ့ၤဘၣ်. အိၣ်လၢ mission ကၠိ, သရၣ်သမါသိၣ်လိပှၤ, ပဘၣ်သးဝံၣ်တၢ်, ပဘၣ်ဖးလံာ်စီဆှံ, ဘၣ်ကဲပျဲၢ်ဘီၣ်, တုၤလီၤလၢပကဲယွၤအပှၤတၢ်မၢဖိသ့ၣ်တဖၣ်ဒီး ပကဘၣ်ကတဲာ်ကတီၤပသးလၢကျဲအါဘိလီၤ. ပသးဝံၣ်တၢ်သးဝံၣ်လၢမုၢ်ကၢၢ်န့ၣ် ကတီယဲဒၣ် မ့ၢ်လၢပှၤအါဂၤကွၢ်ယၤ ခဲအံၤ ယအိၣ်လၢတၢ်မဲာ်ညါတဂၤလီၤ. လၢတၢ်လီၢ်ခံပှၤအါဂၤကွၢ်ယၤ, ကစီဆှံယဲလၢပှၤအါဂၤနာ်ယၤ, ပှၤနာ်န့ၢ်ယၤကသ့စရီဧါ. ယတၢ်ကတိၤလၢတဟါညါအံၤ ပှၤကနာ်သ့ကီးဧါ. ဂံၢ်ဘါကဆူၣ်, ယဘၣ်ဒိးဆၢတၢ်အါမး, အိၣ်ဒီးဂံၢ်ဆူၣ်ဘါဆူၣ်တနာ်က့ ယဘၣ်ဒိးဆၢတၢ်အါမး, ကကွၢ်ထီၣ်ယဲဘၣ်တူၢ်ဆၢတၢ်အါမး, ကကွၢ်ထီၣ်ယဲဘၣ်တူၢ်ဆၢတၢ်အါမး, ခဲအံၤ ပဘၣ်ကွၢ်ဆၢၣ်မဲာ်တၢ်လၢဆၢကတီၢ်ခံခါ တမ့ၢ်တၢ်ညီဘၣ်. ဘၣ်ဆၣ်ယဲယပာ်လီၤယသးသပှၢ်ပှၢ်ဒီး 9 လါ 9 သီ 2024 ပ 25 နံၣ် Jubilee ယကမၤအီၤလၢတၢ်လီၢ်တတီၤ မ့ၢ်အဂ့ၤကတၢၢ်လၢယသရိာ်ပူၤလီၤ. ကကွၢ်ထီၣ်ယဲဘၣ်တူၢ်ဆၢတၢ်အါမး, ခံဆၢတဆၢ ကရ့ပှၤလၢသကိးတအိၣ်ဒီးဒုၣ်ဒါ ခဲအံၤတုၤနရ့ပှၤလၢအဂ့ၤန့ၣ် တၢ်ဂ့ၤလီၤ. နမ့ၢ်ရ့ပှၤလၢတဂ့ၤဒီး နတဂ့ၤဘၣ်. ကရ့ပှၤလၢသကိးတအိၣ်ဒီးဒုၣ်ဒါ, ယကဟ့ၣ်တၢ်ဒီးကသးပ့ၤနီၣ်ယဲ. တဘျီပဟ့ၣ်တၢ် ယဟ့ၣ်ထဲအံၤလီၤ. ပအဲၣ်ဒိးကဲဖၤရံၤၡဲသ့ၣ်တဖၣ်, ပအဲၣ်ဒိးကဲစၤဒူၤကဲသ့ၣ်တဖၣ် အိၣ်စ့ၢ်ကီးလီၤ. လၢတၢ်အိၣ်ဖှိၣ်ယၤ ယမ့ၢ်တအိၣ်န့ၣ်သ့ဘၣ်. တၢ်ဝဲန့ၣ်မ့ၢ်မုၣ်ကီၤလံၢ်အတၢ်မၤတံာ်တာ်ပှၤလီၤ. ယကဘၣ်ဟ့ၣ်တၢ်ဒီး ယကသးပ့ၤနီၣ်ယဲ. ယဂံၢ်ဘါစၢ်သ့ၣ်ညါဒီးဆီၣ်လီၤယသး, တုၤ နသးပှၢ်လီၤတစဲးတစဲးန့ၣ် နသ့ၣ်ညါလီၤန့ၣ် ကသးလၢပဂံၢ်စၢ်ဘါစၢ်လီၤ. ကကွၢ်ထီၣ်သးဖှံမၤစၢၤလၢတၢ်အဲၣ်, ကကွၢ်ထီၣ်သးဖှံမၤစၢၤလၢတၢ်အဲၣ်. ပဝဲဒၣ်ဆၢကတီၢ်ခဲအံၤ ပကဟ့ၣ်သကိးတၢ်အဲၣ်ဆူပှၤဂုၤပှၤဂၤအဒိၣ်ကတၢၢ် မ့ၢ်ပအဲၣ်ယွၤဆံးအါလံလဲၣ်. ကစၢ်ယွၤလၢအအဲၣ်ပှၤ ပအဲၣ်ဆံးအါလံလဲၣ်. တၢ်သံကွၢ်လၢပအိၣ်လၢထါညါအံၤလီၤ. အဃိဒီးတၢ်တကတိၤတအါတစှၤဘၣ်ပူၤန့ၣ် မ်ယွၤဆိၣ်ဂ့ၤသုကိးဂၤဒဲးလၢထါညါအံၤ မ့ၢ်ဒၣ်တၢ်ကစီၣ်လၢပကမူသကိးဆူညါ ဒ်ပမိၢ်ပၢ်ဖံဖု ပလံာ်စီဆှံပာ်ဖျါတ့ၢ်လၢပှၤလၢအိၣ်ဒီးတၢ်ဒိကနၣ် ပှၤလၢဆီၣ်လီၤ ပှၤလၢအအဲၣ်ထူအဲၣ်ယွၤ ပှၤလၢယွၤဃုထၢသ့ၣ်တဖၣ် ဝဲန့ၣ် ပကမူသကိးလၢခါဆူညါမ့ၢ်တၢ်စံးတဟါညါလီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.